တနံၤညါဒုး စံးမုၢ်ထီၣ်တသီလံ လၢမ့ၢ်ဝဲဒၣ်မုၢ်ဘူၣ်နံၤ, အဝဲဒုး မုၢ်ဘူၣ်နံၤဒုး Saturday မးနီၤ, အဝဲမးနီၤ. အဃိန့ၣ်ဒီး တနံၤညါအံၤန့ၣ် တၢ်သိးတကိးလီၤတဲဒီးပှၤကညီဒုး အတက့ၤလီၤပာ်လီၤက့ၤတၢ်စုကဝဲၤဒံးဘၣ် ယါဒုး ဘၣ်တဲဒံးထံသဘျ့ကီၢ်သဘျ့ဒံးမး, မ့ၢ်တုၤလၢမ့ၢ်က့ၤပာ်လီၤတၢ်စုကဝဲၤလၢပယီၤအိၣ်ဘျီဒုး ထံသဘျ့ကီၢ်သဘျ့ဒုး ပတတဲညီလၢၤဘၣ်. ပမၤက့ၤလၢအဂၤတလါ, ပကမၤက့ၤလၢအဂၤတမျိုး. အဃိန့ၣ်ဒီး လၢတၢ်ကမၤန့ၢ်က့ၤထံသဘျ့ကီၢ်သဘျ့အဂီၢ်ဒုးန့ၣ် လၢလံာ်လဲၢ်လဲၢ်တခီပၤဒုးန့ၣ် အဝဲန့ၣ် ယကတဲကဒါအါ ယကတဲကဒါတကဲးဖိလၢညါနီၤ. ဘၣ်ဃးလၢ UN တၢ်နဲၣ်ကျဲဒုးအိၣ်, နမ့ၢ်လီၢ်ကီနထံနကီၢ်ဒုး နကဘၣ်သူၣ်ထီၣ်ပဒိၣ်ပပှၢ် နကဘၣ်အိၣ်ဒီးနထံဖိကီၢ်ဖိ ကဘၣ်အိၣ်ဒီးနတၢ်လီၢ်တၢ်ကျဲ နကဟုကယာ်န့ၢ် အခီမီန့ၣ်ဒီး ကဘၣ်အိၣ်ဒီးနဟီၣ်ခိၣ်ဂီၤသ့ၣ်တဖၣ်ဒုး အဝဲန့ၣ် UN တၢ်နဲၣ်ကျဲဒုးအိၣ်မးနီၤ. UN တၢ်နဲၣ်ကျဲဒုးအိၣ် ကိးဝဲဒၣ်လၢ Permanent Population Defined Territory Government ဒီး Capacity မးဝဲန့ၣ် ထံသဘျ့ကီၢ်သဘျ့ နမ့ၢ်လီၢ်ကီနဘၣ်မၤတၢ်တခါအံၤ, နာ်က့န့ၣ် လၢတၢ်တခါအံၤန့ၣ် ကကဲထီၣ်အဂီၢ်န့ၣ်န့ၣ် တၢ်လၢနကဘၣ်မၤဝဲဒၣ်န့ၣ် အိၣ် န့ၣ်အဝဲန့ၣ် တၢ်လၢနကဘၣ်မၤဒ်မနုၤလဲၣ် နကအိၣ်နလီၢ်ကီန့ၣ် နကသူၣ်ထီၣ်ပဒိၣ်ပပှၢ်တၢ်သ့ၣ်တဖၣ်အဂီၢ်န့ၣ် ကန့ၢ်အဂီၢ်န့ၣ် နကဘၣ်အိၣ်ဝဲဒၣ်ထံကီၢ်တၢ်ဘျၢသဲစးခိၣ်သ့ၣ်တဖၣ်ကဘၣ်အိၣ်, ဒ်သိးလၢထံကီၢ်တၢ်ဘျၢသဲစးခိၣ်သ့ၣ်တၢ်သိၣ်တၢ်သီကဘၣ်အိၣ်, ထံဖိကီၢ်ဖိတၢ်သိၣ်တၢ်သီလံာ်ကဘၣ်အိၣ်, တၢ်သ့ၣ်တဖၣ်န့ၣ် ကဘၣ်အိၣ်မး ခီမီန့ၣ် ကဘၣ်ဝဲတဆီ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 , အဝဲန့ၣ် နကဘၣ်ထုးထီၣ်ဝဲလံာ်လဲၢ်တဖၣ်အစှၤကတၢၢ်န့ၣ် ထံကီၢ်တၢ်ဘျၢသဲစးခိၣ်သ့ၣ်ကဘၣ်အိၣ်, ထံကီၢ်တၢ်ဘျၢသဲစးခိၣ်သ့ၣ်တၢ်သိၣ်တၢ်သီကဘၣ်အိၣ်, တၢ်လၢထံကီၢ်တၢ်ဘျၢသဲစးခိၣ်သ့ၣ်တၢ်သိၣ်တၢ်သီန့ၣ်န့ၣ် ပှၤလၢအကဲခိၣ်ကဲနၢ်ရၢန့ၣ် အကဘၣ်မၤပိာ်ထွဲမ့ၢ်တပိာ်ထွဲအတၢ်ဟံးန့ၢ်အရ့မးဝဲန့ၣ် အတၢ်သိၣ်တၢ်သီအိၣ်လီၤဆီဒၣ်ဒ်န့ၣ်, ဒီးလၢထံဖိကီၢ်ဖိတၢ်သိၣ်တၢ်သီဝဲန့ၣ် ပှၤကိးဂၤဒဲးကဲဝဲထံဖိကီၢ်ဖိတၢ်သိၣ်တၢ်ဂၤဒီး တၢ်ခံခါသၢခါအံၤဒုး ပတဲလီၤဟီၣ်ခိၣ် ဟီၣ်ခိၣ်အတၢ်သိၣ်တၢ်သီ ဟီၣ်ခိၣ်ကပံာ်တၢ်သိၣ်တၢ်သီတၢ်သ့ၣ်တဖၣ်မ့ၢ်ဂ့ၤ, မ့ၢ်ဒ်သိးလၢတၢ်ဃုထၢတၢ်သိၣ်တၢ်သီလံာ်မ့ၢ်ဂ့ၤ နဘၣ်ကွဲးဝဲ လံာ်ယဲၢ်ဘ့ၣ် လံာ်မ့ၢ်ဝဲဒၣ်လံာ်ယဲၢ်ဘ့ၣ် ကဲဝဲလံာ်လၢအရ့ဒိၣ်ကတၢၢ် ယဲၢ်ဘ့ၣ်လၢအဝဲခီမီလၢ နကဘၣ်မၤဝံၤအီၤ လၢနကသူၣ်ထီၣ်ဝဲဒၣ်နပဒိၣ်ပပှၢ်အဂီၢ်န့ၣ်မးနီၤ. နသူၣ်ထီၣ်နပဒိၣ်ပပှၢ်အဂီၢ်န့ၣ် လံာ်တဖၣ်ကဘၣ်မၤဝံၤအီၤ, နလံာ်တဖၣ်မ့ၢ်တဝံၤဘၣ်န့ၣ် သူၣ်ထီၣ်ပဒိၣ်ပပှၢ်တန့ၢ်ဘၣ်. အစှၤကတၢၢ်န့ၣ်လံာ် ခီမီန့ၣ် ထံကီၢ်တၢ်ဘျၢသဲစးခိၣ်သ့ၣ် ထံကီၢ်တၢ်ဘျၢသဲစးခိၣ်သ့ၣ်တၢ်သိၣ်တၢ်သီ, ထံဖိကီၢ်ဖိ အတၢ်သိၣ်တၢ်သီဒီး တၢ်ဃုထၢလံာ်သ့ၣ်တဖၣ်န့ၣ် အစှၤကတၢၢ်လံာ်လွံၢ်ဘ့ၣ်န့ၣ် မၤကဘၣ်ဝံၤ, ဝံၤလီၤန့ၣ် သူၣ်ထီၣ်ပဒိၣ်, အဝဲန့ၣ် သူၣ်ထီၣ်ပဒိၣ်သ့လီၤနီၤ. အဃိန့ၣ်ဒီး လၢတၢ်သူၣ်ထီၣ်ပဒိၣ်အဒိ ပတဲအဒိခဲ နသူၣ်ထီၣ်ပဒိၣ်သ့လံန့ၣ် အတဝံၤဒံးဘၣ်. အခီမီန့ၣ် သူၣ်ထီၣ်ပဒိၣ်သ့လံန့ၣ် အဝဲန့ၣ် ကဘၣ်အိၣ်စ့ၢ်ကီးဝဲဒီးလၢခံန့ၣ် နပတဲလၢ နသူၣ်ထီၣ်ပဒိၣ်ဂၤမ့ၢ်ဝံၤလီၤတံၢ်လီၤဆဲးလီၤန့ၣ် မ့ၢ်အိၣ်ယဲၢ်ဒီးနတၢ်လီၢ်တၢ်ကျဲ, ကိးလၢ capacity န့ၣ် မ့ၢ်အိၣ်ယဲၢ်တဒိၣ်တဆံး တက့တခီ, capacity တဒိၣ်ဆံးတက့တခီန့ၣ် အဝဲန့ၣ် နဘိးဘၣ်တၢ်သဘျ့သ့လီၤ. ဘိးဘၣ်တၢ်လၢတၢ်သဘျ့အီၤ တဘၣ်နီတမံၤဘၣ်. မ့ၢ်အခီမီန့ၣ် ခီမီန့ၣ် မ့ၢ်တဲလၢတၢ်ကတိၤလၢဖုၣ်န့ၣ် နမၤတၢ်လွံၢ်ထံၣ်မ့ၢ်ဝံၤလီၤဒုန့ၣ် ဆူညါတထံၣ်န့ၣ် ဘၣ်မၤဝဲဒၣ် ထံသဘျ့ကီၢ်သဘျ့လီၤ. ဘိးဘၣ်လီၤက့ၤတၢ်သဘျ့န့ၣ် ဘိးဘၣ်တၢ်သဘျ့မ့ၢ်ဝံၤလီၤဒုန့ၣ် အဝဲန့ၣ် နလဲၤဆူညါန့ၣ်လီၤ. ပယီၤမ့ၢ်ခးနၤဒီးနခး, ပယီၤမ့ၢ်တဲဒီးနတဲ, ပယီၤမ့ၢ်တခးတၢ်ဝဲဒၣ်က့ နဂဲၤလိာ်လၢထံဂၤကီၢ်ဂၤန့ၣ်မး. အဃိန့ၣ် လၢထံဂၤကီၢ်ဂၤအဃိန့ၣ် အပာ်ဝဲယၤအံၤ ခီမီန့ၣ် နမ့ၢ်ဘိးဘၣ်ဒီးတၢ်သဘျ့ဝံၤလီၢ်ခံလီၤန့ၣ် နကလီၤတဲာ်ဝဲဒၣ်လၢ unrecognized လၢကဲဝဲထံကီၢ်တဘ့ၣ်လၢတၢ်တပာ်ပနီၣ်ဘၣ်. ဝံၤလီၤန့ၣ် ကဘၣ်ဂဲၤလိာ်က့ၤမး ခီမီန့ၣ် တၢ်ဒုးပျီပူၤ ပယီၤမ့ၢ်ခးနခးလီၤ ပယီၤမ့ၢ် အခီမီန့ၣ် တုၤလၢနဘိးဘၣ်တၢ်သဘျ့လီၤ နခးပယီၤပၢလံ နတကဲလၢၤပှၤပူထီၣ်လီၤလၢ်လၢ်ဘၣ်. အဝဲန့ၣ်မးနီၤ ခီမီန့ၣ် ပယီၤသုးအိၣ်လၢနကီၢ်သူလ့ၤပူၤန့ၣ် တဘျီလၢ်လၢ်လၢနကျိမိၢ်န့ၣ် နနီၢ်စံၣ်အီၤန့ၣ်ထီဘိလီၤ 24 hour လီၤ 24 နၣ်ရံၣ်တီၢ်ပူၤလီၤ. အဒိယဲဒၣ်ဒိယဲသိးလၢပှၤလၢ ထံကီၢ်လၢတၢ်တပာ်ပနီၣ်ယဲသိးလၢ Kurd မ့ၢ်ဂ့ၤ ခဲခဲ Nagaland မ့ၢ်ဂ့ၤ Bougainville မ့ၢ်ဂ့ၤ West Papua ပှၤသ့ၣ်တဖၣ်အံၤ တၢ်တပာ်ပနီၣ်ဘၣ်. နာ်က့မ့ၢ်ပတဲတၢ်ကတိၤလၢအအိၣ်ဒီးကစၢ်သုးသံၣ်ခဲလၢာ်လီၤ အဒိအံၤ. အဃိန့ၣ် အဝဲမ့ၢ်အဲၣ်ဒိးလဲၤဝဲဆူညါန့ၣ် တၢ်ခွဲးတၢ်ယာ်မ့ၢ်အိၣ်မ့ၢ်ဂ့ၤ တၢ်အိၣ်သးမ့ၢ်ဆီတလဲလဲၤဝဲဆူညါသ့ဝဲဒ်န့ၣ်မး. ဒီးထံကီၢ်လၢတၢ်ပာ်ပနီၣ်တက့ၢ်ခီယဲသိး Somaliland မ့ၢ်ဂ့ၤ Taiwan မ့ၢ်ဂ့ၤ Cyprus မ့ၢ်ဂ့ၤ Palestine မ့ၢ်ဂ့ၤ ပှၤတဲဒ်လၢတၢ်ပာ်ပနီၣ်တက့ၢ်တခီလီၤ မ့ၢ်လဲၣ်. တုၤလၢပှၤမ့ၢ်ပာ်ပနီၣ်နၤပှဲၤတုၤလံလီၤန့ၣ် နမၤန့ၢ်လီၢ်ဆ့ၣ်နီၤလၢ UN မး. အဃိန့ၣ် ယဲသိးလၢ နီၣ်ဂံၢ် 1 နီၣ်ဂံၢ် 2 န့ၣ် နီၣ်ဂံၢ် 3 န့ၣ် အီၤဒုး နတမၤန့ၢ်လီၢ်ဆ့ၣ်နီၤလၢ UN ဘၣ်. မ့မ့ၢ်လၢနီၣ်ဂံၢ် 1 အီၤဒုး နမၤန့ၢ်ဝဲလီၢ်ဆ့ၣ်နီၤလၢ UN လံမး. ခီမီ နဂဲၤလိာ် တၢ်လၢတၢ်ဂဲၤလိာ်ထံသဘျ့ကီၢ်သဘျ့န့ၣ် နဂဲၤလိာ်ကျဲတဘျီသ့ကျဲသၢဘိမး. တၢတဘိန့ၣ် နဂဲၤလိာ်လၢထံဂၤကီၢ်ဂၤအစီၤနီၢ်ခိၣ်, ခံဘိတဘိန့ၣ် နဂဲၤလိာ်လၢတၢ်ဒုးပျီပူၤ, သၢဘိတဘိန့ၣ် ခီမီလီၢ်မ့ၢ်လၢနဘၣ်တဲသကိးတပယီၤ နဘၣ်တဲသကိး. အဝဲန့ၣ် နဂဲၤလိာ်တဘျီကျဲသၢဘိန့ၣ် အဝဲန့ၣ် ထံသဘျ့ကီၢ်သဘျ့န့ၣ် ပှၤဂဲၤလိာ်ဝဲကျဲသၢဘိတဘျီဃီန့ၣ် အဝဲပှၤကညီန့ၣ် တၢ်အိၣ်သးခဲန့ၣ် မ့ၢ်တဲအိၣ်လီၤမး, လၢထံချၢကီၢ်ချၢန့ၣ် တၢ်ကိၢ်တၢ်ဂီၤတအိၣ်ဘၣ်, ပှၤကညီအိၣ်လၢကီၢ်ချၢဒီဒူၣ်ကဲ, အိၣ်လၢကီၢ်တဘျုးဘ့ၣ်ညါ, ထံကီၢ်လၢအဒူကိးထီၣ်န့ၣ် ပှၤကညီအိၣ်တဘ့ၣ်ခံဘ့ၣ်ယံၤအဃိန့ၣ်, တၢ်အဲၣ်ကီတအိၣ်ဘၣ်, မ့ၢ်တဲဒီးလၢတၢ်ဒုးပျီပူၤ, တၢ်ဒုးပျီပူၤ ပှၤသုးအိၣ်ဒီဒူၣ်ယံၤ, ပှၤကညီသုးအိၣ်ဒံးခဲခဲဒီး အတက့ၤပာ်လီၤကျိဒံး, မ့ၢ်တုၤလၢက့ၤပာ်လီၤကျိလီၤဒီး တလိၣ်တဲလၢၤဘၣ်. အဃိန့ၣ်ဒီး မ့ၢ်လၢထံရူၢ်ကီၢ်သဲးတခီဘၣ်မး အဒိနမ့ၢ်သူၣ်ထီၣ်ပဒိၣ်လီၤတၢ်ဂ့ၢ်ကီတအိၣ်လၢၤဘၣ်. ပဒိၣ်နမ့ၢ်သူၣ်ထီၣ်ပဒိၣ်မ့ၢ်န့ၢ်လီၤန့ၣ် ပယီၤမ့ၢ်ကိးထံၣ်နၤန့ၣ်လဲၤထံၣ်, နပျၢ်လီၤဝဲဒၣ်ခၢၣ်စးသ့ၣ်တဖၣ်လဲၤထံၣ်, တဲသကိးန့ၣ် နမ့ၢ်လဲၤတဲသကိးဒီးပယီၤ တၢ်လၢထံသဘျ့ကီၢ်သဘျ့န့ၣ် နမ့ၢ်တၢ်လၢနကဘၣ်တဲသကိးဒီးပယီၤန့ၣ် အိၣ်ဒၣ်ခံဘီလီၤ. အိၣ်ခံခါလီၤ. အိၣ်ဒၣ် territory, define territory, ခီမီဟီၣ်ခိၣ်လၢနလီၢ်ကီန့ၣ် ပယီၤဟ့ၣ်နၤ ကဲထဲလဲၣ်တကဲထဲလဲၣ် နဘၣ်တဲသကိးတၢ်ဂ့ၢ်ဝဲန့ၣ်လီၤ. အဂၤန့ၣ်တၢတထံၣ်မး လၢခံတထံၣ်အီၤဒ်န့ၣ် ဘၣ်ဃးလၢမုၢ်ကျိၤဝဲၤကွာ်န့ၣ် နတဲသကိးသ့ ခီမီန့ၣ် မၤတၢ်သးလီၤပလိာ်မ့ၢ်တန့ၢ်နီတခါဒၣ်လဲာ်န့ၣ် နမၤဝဲဒၣ် မုၢ်ကျိၤဝဲၤကွာ်န့ၣ် နမၤသ့, ခီမီမၤသကိး နမ့ၢ်ပယီၤန့ၢ်တဘၣ်ဘၣ် ကညီတဘၣ် မၤသကိးသ့, ခီမီန့ၣ် တၢ်လဲၤထီၣ်လဲၤထီအကျဲဂီၢ်ဒံးဝဲဒံးဝဲ အဝဲန့ၣ် ထံသဘျ့ကီၢ်သဘျ့အကျဲမးနီၤ. ထံသဘျ့ကီၢ် တမ့ၢ်လၢနကလဲၤဆီတလဲပယီၤဘၣ်, ထံရူၢ်ကီၢ်သဲးဘၣ် တမ့ၢ်နကလဲၤဒုးလီၤပှီၢ်ပယီၤသုးမီၤစိရိၤဘၣ်, ပယီၤကစၢ်ပယီၤပၢဒၣ်ဝဲ ပယီၤဟံၣ်ဒီးပယီၤကစၢ်ပယီၤမၤဒၣ်အီၣ်ဒၣ်ဝဲ နဘၣ်ဃးလိာ်သး, အဝဲန့ၣ် မ့ၢ်ဘၣ်ဃးလၢထံသဘျ့ကီၢ်သဘျ့မးနီၤ. အဃိန့ၣ် လၢတထံၣ်အီၤဒ်န့ၣ် အဲၣ်ဒိးပၠးကဒါသုလၢလီၢ်လံၤတခါဒီး တဟါညါယကတဲလၢဖုၣ်ဖုၣ်လီၤ တဲထီထီဘၣ်. ဆူညါတခါဒ်န့ၣ် အဒိပှၤ နတၢ်ဂ့ၢ်န့ၣ်မ့ၢ်ထီၣ်တုၤလၢ UN အိၣ်လံဘျီန့ၣ် အဝဲန့ၣ် ပှၤကဟ့ၣ်နၤ yes or no မး အနာ်က့အီၤန့ၣ် တုၤလၢနမ့ၢ်ဘူးဘၣ်တၢ်သဘျ့လံဘျီန့ၣ် တၢ်လၢအဝဲ UN သူဝဲတၢ်ကတိၤတခါ ကိးဝဲဒၣ်လၢ express ဖဲ express မ့တမ့ၢ်ဘၣ်န့ၣ် ကိးဝဲ tacit မးနီၤ tacit န့ၣ် tacit tacit မးနီၤ. ခီမီန့ၣ် ပှၤတနီၤန့ၣ် ကပာ်ပနီၣ်နၤဖျိဖျါဖျါ, ပှၤတနီၤန့ၣ် ကပာ်ပနီၣ်လၢတၢ်ခူသူၣ်ပူၤ. အဝဲန့ၣ် မ့မ့ၢ်ပှၤလၢပာ်ပနီၣ်နၤဖျိဖျါဖျါဒူၣ်အီၤဒီး အဝဲကပာ်ဖျါထီၣ်ဝဲကတဲလီၤဝဲ, ဒ်သိးခဲ French ကပာ်ပနီၣ်ဝဲဒၣ် Palestine မ့ၢ်ဂ့ၤ Canada ကပာ်ပနီၣ်ဝဲ Palestine မ့ၢ်ဂ့ၤန့ၣ် အဝဲန့ၣ်တဲဝဲဖျိဖျါဖျါ express လီၤဝဲဒၣ်. မ့မ့ၢ်ပှၤတနီၤဒီး ကပာ်ပနီၣ်ဝဲနာ်က့ဒီး တဲဝဲဒၣ်ဘၣ် လၢတၢ်ခူသူၣ်ပူၤဒီးပာ်ပနီၣ်လံ tacit န့ၣ် အဝဲန့ၣ်မး အဝဲန့ၣ်နကမၤန့ၢ်ဝဲဒၣ်တဘၣ် နတၢ်ဂ့ၢ်န့ၣ်မ့ၢ်ထီၣ်တုၤလၢ နီၣ်ဂံၢ်သၢလံန့ၣ် လၢ UN လံန့ၣ် အဝဲ နတၢ်ဂ့ၢ်မ့ၢ်ထီၣ်တုၤလၢ UN လီၤန့ၣ် ပှၤကဟ့ၣ်နၤ yes or no. မ့မ့ၢ်လၢနဘူးဘၣ်ရၤလီၤဝံၤလံလီၢ်ခံန့ၣ် ပှၤကပာ်ပနီၣ်နၤလၢ express ဒီး tacit ခံခါန့ၣ် တၢ်ခံခါဒီးတလိၣ် ပှၤလၢကပာ်ပနီၣ်တၢ်ဒီး အတလိၣ်လဲၤလၢ UN ဘၣ်မး, အတလိၣ်လိၤလၢ UN ဘၣ် အိၣ်ဒၣ်လၢကဘၣ်ထုးထီၣ်လံဒီးပာ်ပနီၣ်ဝဲလီၤ. အဝဲန့ၣ် အဝဲဒၣ်ထံသဘျ့ကီၢ်သဘျ့အတၢ်လဲၤကျဲ, ထံသဘျ့ကီၢ်သဘျ့တၢ်လဲၤကျဲန့ၣ် မ့မ့ၢ်ကွၢ်က့ၤန့ၣ် တကီတခဲဘၣ် တၢ်လဲၤကျဲန့ၣ် အပာ်ဒါလီၤဃာ်ဝဲန့ၣ်အညီလီၤ. နာ်က့လၢနကမၤန့ၢ်အီၤခီန့ၣ် အကီဒ်လဲၣ်န့ၣ် အကီတခါလၢနဂံၢ်နဘါမ့ၢ်တအိၣ်ဘၣ် ဂံၢ်တဘါစါန့ၣ် သုးမုၢ်သံၣ်ဘိမ့ၢ်တအိၣ်ဘၣ်န့ၣ် နမၤန့ၢ်အီၤတညီဘၣ်. ပှၤထံကီၢ်မ့ၢ်တအိၣ်လၢနလီၢ်ခံနီတဘ့ၣ်အီၤနာ်က့ နမၤန့ၢ်အီၤတညီဘၣ်. မ့ၢ်လဲၣ် နာ်က့တုၤလၢနမ့ၢ်ဘူးဘၣ်တၢ်သဘျ့လီၢ်ခံလီၤန့ၣ် နမ့ၢ်ဘူးဘၣ်တၢ်ထံသဘျ့ကီၢ်သဘျ့လီၤန့ၣ် ထံကီၢ်လၢအိၣ်လၢလီၢ်ခံန့ၣ် အိၣ်လီၤလၢခံန့ၣ် အကဟဲလီၤထံကီၢ်တဘ့ၣ်တဘ့ၣ်န့ၣ် ထံကီၢ်တဘ့ၣ်တဘ့ၣ်မ့ၢ်အိၣ်လၢနလီၢ်ခံလံဘျီန့ၣ် နတၢ်စုကဝဲၤန့ၣ် နပှ့ၤဘၣ်ညီလီၤဒုန့ၣ် ပတဲလဲၣ် နတလိၣ်ပှ့ၤပှ့ၤဘျၣ်လၢၤဘၣ်. တုၤလၢနမ့ၢ်တဘၣ်ပှ့ၤပှ့ၤဘျၣ်တၢ်စုကဝဲၤလီၤန့ၣ် သုးမုၢ်သံၣ်ဘိနာ်က့ ပတဲလဲၣ် နမၤဘၣ်ညီခီမီသုး ပှၤမ့ၢ်ကဲသုးကဲသံၣ်နာ်က့ တၢ်ကီတၢ်ခဲတအိၣ်လၢၤဘၣ်မး ခီမီ နမၤအါထီၣ်နသုးနသံၣ်န့ၣ်လီၤမး တၢ်စုကဝဲၤအါထီၣ်နသုးသံၣ်န့ၣ် အါထီၣ်လံလီၤ ခီမီန့ၣ် တုၤလၢအမ့ၢ်ပာ်ပနီၣ်လီၤန့ၣ် ပှၤအိးထီၣ်မုၢ်ကျိၤဝဲၤကွာ်နၤသ့ယ့ၣ်လီၤ. တၢ်ဝဲန့ၣ် ပှၤမၤသ့တဘျုးခါညါမး မ့မ့ၢ်အသးလၢပှၤလဲၤကျဲခဲခဲအသးလၢ federal မ့ၢ်ဂ့ၤ democracy federal ဘၣ်မး democracy ဘၣ်မး တၢ်အိၣ်ဃုာ်အဃုာ်တပယီၤဒၣ်န့ၣ် အကဲဝဲဒၣ်လၢ မ့မ့ၢ်လၢ UN တၢ်ကတိၤပူၤအီၤန့ၣ် အကဲဝဲဒၣ်လၢ internal conflict ကိးဝဲဒၣ်တၢ်ခါအံၤ အကဲဝဲဒၣ် internal မး ကဲဝဲဒၣ်ဟံၣ်ဖိဃီဖိတၢ်ဂ့ၢ်ကီလီၤအဃိန့ၣ် မတဂၤမးလဲၤမၤစၢၤနၤတသ့ဘၣ်မး. အဝဲတၢ်တခါအံၤန့ၣ် အဲၣ်ဒိးက့ၤပၠးကဒါက့ၤဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့မးန့ၣ် နတၢ်ဂ့ၢ်န့ၣ်လဲၤလီၤဆီလီၤမး. တၢ်ဂ့ၢ်န့ၣ်လီၤ မ့မ့ၢ်လၢ နမ့ၢ်သူတၢ်ကတိၤလၢ federal ဘၣ်မး တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤပူၤ democracy ဘၣ်မး ကီၢ်ပယီၤန့ၣ် ဒ်သိးလၢ သုးကအိၣ်က့ၤလၢတၢ်လီၢ်ခံမ့ၢ်ဂ့ၤ ကဒုးလီၤပှၤသုးမီၤစိရိၤမ့ၢ်ဂ့ၤ ကဆီတလဲခံကထိဝဲတၢ်ဘျၢကသဲစးခိၣ်သ့ၣ်မ့ၢ်ဂ့ၤ အဝဲန့ၣ်တၢ်သ့ၣ်တဖၣ်န့ၣ် ကဲဝဲလၢဟံၣ်ဖိဃီဖိတၢ်ဂ့ၢ်ကီလဲၤလဲၤလီၤ. အဝဲန့ၣ် အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢအဝဲဒၣ်ယအဲၣ်ဒိးဟ့ၣ်ခီဟ့ၣ်နီၤ အဂၤတမံၤအီၤဒ်န့ၣ် ပဘၣ်သ့ၣ်ညါလၢ နမ့ၢ်လဲၤဝဲလၢထံသဘျ့ကီၢ်သဘျ့န့ၣ် ပယီၤန့ၣ် ကကဲဝဲ ပှၤတဂၤလၢအကအိၣ်လၢနဟံၣ်ခိၣ်ဃၢၤကလီၤဝဲကီးလၢ neighbor မ့ၢ်ဝဲန့ၣ် ထံသဘျ့ကီၢ်သဘျ့ အဃိမးန့ၣ် တုၤလၢတမံၤတမံၤပယီၤန့ၣ် နထံနကီၢ်မ့ၢ်အိၣ်နာ်က့န့ၣ် အဝဲကကဲဝဲပှၤတဂၤလၢနဟံၣ်ခိၣ်ဃၢၤလီၤအဃိန့ၣ် နကဘၣ်မုာ်လိာ်သးလီၤ တသ့ဝဲသ့မ့ၢ် အဝဲန့ၣ် ထံသဘျ့ကီၢ်သဘျ့ မ့မ့ၢ်လၢနမ့ၢ်လဲၤလၢ အဝဲ federal လၢတၢ်အိၣ်ဃုာ်အီၣ်ဃုာ်အီၤန့ၣ် ပယီၤန့ၣ် ကကဲထီၣ်ဝဲနဟံၣ်ဖိဃီဖိ နဟံၣ်ဖိဃီဖိကကဲထီၣ်ပယီၤဟံၣ်ဖိဃီဖိ ပယီၤဟံၣ်ဖိဃီဖိကကဲထီၣ်ဝဲ နဟံၣ်ဖိဃီဖိကကဲထီၣ်ဝဲတၢ်တသုးဃီတညၣ်ဃီ အဝဲန့ၣ် လဲၤက့ၤဝဲလၢ ခီမီ ဟံၣ်ဖိဃီဖိတဒူၣ်ဃီတထၢဃီဂ့ၤမး အဝဲန့ၣ်ဝဲန့ၣ် federal တၢ်အိၣ်ဃုာ်အီၣ်ဃုာ်မး အဝဲန့ၣ် အတၢ်လီၤဆီယါန့ၣ် ခီမီမ့မ့ၢ်လၢ federal တၢ်အိၣ်ဃုာ်အီၣ်ဃုာ်န့ၣ် ပယီၤဒီးနၤန့ၣ် ကကဲထီၣ်ဝဲ ဟံၣ်ဖိဃီဖိတဒူၣ်ဃီတထၢဃီ မ့မ့ၢ်လၢနမ့ၢ်လဲၤထံသဘျ့ကီၢ်သဘျ့အီၤန့ၣ် ပယီၤန့ၣ် ကကဲဝဲဒၣ် ပှၤလၢအအိၣ်လၢနဟံၣ်ခိၣ်ဟံၣ်ဃၢၤ တဒူၣ် ဒီးန့ၣ်အဒုးအိၣ်ဖဲန့ၣ် ခီမီ နဟံၣ်ခိၣ်ဟံၣ်ဃၢၤလၢအဘူးဒီးနၤ ကလီၤကီးလၢ neighbor တၢ်လၢ neighbor န့ၣ် နဟံၣ်အိၣ်ဝဲယံာ်လီၤဒီး ပှၤဟံၣ်အိၣ်လၢနလီၢ်ခံမ့ၢ်ဂ့ၤ မဲာ်ညါမ့ၢ်ဂ့ၤ လၢအဘူးဒီးသးန့ၣ် ကီးလၢ neighbor မး အဝဲန့ၣ် ပယီၤန့ၣ် ကကဲထီၣ်ဝဲ ပှၤလၢနဟံၣ်ခိၣ်ဟံၣ်ဃၢၤ အဝဲန့ၣ်မးနီၤ တၢ်လီၤဆီဝဲန့ၣ် တခါ ဒီးလၢညါတခါဒုးန့ၣ် ဆူညါတခါ ယအဲၣ်ဒိးတဲကဒါလၢဘၣ်ဃးလၢတၢ် ပယီၤအီၤဒုးန့ၣ် ကမၤတၢ်ဃုထၢအီၤဒုးန့ၣ် အဲၣ်ဒိးတဲပၠးဘၣ်ဃးတၢ်ဃုထၢအဂ့ၢ်ကျိၤတကဲး. အဃိန့ၣ် တၢ်လၢအဝဲဒၣ် ဟီၣ်ခိၣ်ချၢအံၤန့ၣ် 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 ပတဲန့ၣ် ဘၣ်ဃးလၢ democracy န့ၣ် အိၣ်ဝဲသၢကလုာ်လၢ ပနၢ်ပၢၢ်တဲလၢညီညီမး တဲလၢဖုကမၢပၢပြးသနူန့ၣ် အိၣ်ဝဲသၢခါန့ၣ် ကိးဝဲတၢတခါလၢအသူဝဲဒၣ်လၢကိး single party, party အိၣ်တခါလီၤ. ခံခါတခါကိးဝဲဒၣ် limited party, party န့ၣ် ပာ်ပနီၣ်ဃာ်ဝဲလၢအတၢ်သိၣ်တၢ်သီပူၤန့ၣ် party မ့ၢ်အိၣ်ခံခါခံခါ မ့ၢ်အိၣ်သၢခါတခါ သၢခါလီၤအါန့ၣ်. သၢခါတခါအီၤဒုးန့ၣ် ကိးဝဲဒၣ် multi party, တၢ်လၢ multi party အီၤဒုးန့ၣ် ခီမီန့ၣ် ပတဲမးလၢပှၤမၤထံရူၢ်ကီၢ်သဲးကရၢကရိန့ၣ် အိၣ်သ့ဒီဒူၣ်ယါန့ၣ်မးနီၤ. အဝဲဒၣ်အကန့ၣ်မးနီၤ. အဃိန့ၣ် လၢတၢ်ဃုထၢဒီဖီခိၣ်အီၤဒုးန့ၣ် မၤဝဲကအံၤလၢ party ပှဲၤဖုလဲၣ်န့ၣ် ကဘၣ်အိၣ်ဒၣ်လၢထံကီၢ်တၢ်ဘျၢသဲစးခိၣ်သ့ၣ်မုၢ်ကီၢ်လၢယပၠးမုၢ်ကီၢ်တဘ့ၣ်ပူၤန့ၣ် ကဘၣ်ကွဲးလီၤဃာ်ဝဲန့ၣ် တခါတခါတခါန့ၣ် အါတက့ၢ်စးသးလၢကိး election district န့ၣ် ခီမီတၢ်ဃုထၢဟီၣ်ကဝီၤဝဲန့ၣ် ခီမီန့ၣ် ကဆှၢနပှၤပှဲၤဂၤပှဲၤဂၤပှဲၤဂၤ ဒီးနပှၤမ့ၢ်န့ၢ် လီၤဆီဒၣ်တၢ်လၢယဲသိးလၢအလီၤဆီဝဲတခါလၢ single party န့ၣ် အဲၣ်ဒိးတဲဝဲဒၣ်လၢ single party န့ၣ် တၢ်လၢ single party အီၤဒုးန့ၣ် လီၤဆီဒၣ်တၢ်လၢ single party အီၤဒုးန့ၣ် မၤဝဲဒ်လဲၣ်န့ၣ် အဝဲဃုထၢထီၣ်ဝဲပှၤ ဃုထၢဃုထၢဝဲပှၤတုၤလၢတၢ်ဃုထၢန့ၣ်ဝံၤလံဘျီန့ၣ် ပှၤလၢအန့ၢ်ဝဲတၢ်ဃုထၢသ့ၣ်တဖၣ်ဒီး က့ၤဆူဘျီၣ်ဒိၣ်ပူၤ က့ၤဆူဘျီၣ်ဒိၣ်ပူၤလီၤန့ၣ်န့ၣ် အဝဲဃုထၢထီၣ်ဝဲဒၣ်ကီၢ်ခိၣ် တဘျီတခီၣ်န့ၣ်မၤဝဲယါန့ၣ် အခီမီန့ၣ် ကီၢ်ခိၣ်န့ၣ် တမ့ၢ်လၢကမျၢၢ်ဃုထၢထီၣ်ဘၣ် နပှၤလၢကမျၢၢ်ဃုထၢသ့ၣ်တဖၣ်န့ၣ် ဃုထၢထီၣ်ကီၢ်ခိၣ်တဆီဒီးယါန့ၣ် အဝဲန့ၣ်ကိး single party ဒီးတဘျီတခီၣ်ဒုးန့ၣ် က့ၤတုၤလၢဘျီၣ်ဒိၣ်ပူၤလံဘျီန့ၣ် ပှၤလၢအမၤန့ၢ်ဝဲမဲသ့ၣ်တဖၣ်န့ၣ် ပှၤလၢအမၤန့ၢ်ဝဲဒၣ် တၢ်သ့ၣ်တဖၣ်န့ၣ် အဝဲဒၣ် ပတဲလဲၣ် အခီၣ်အဝဲပှၤကဆှၢထီၣ်မ့ၢ်ဂ့ၤမလီၤန့ၣ် အဝဲကဆှၢနုာ်လီၤသးလၢကကဲထီၣ်ကီၢ်ခိၣ်မ့ၢ် တဘျီတခီၣ်န့ၣ် အဝဲဟဲက့ၤကဒါလီၤလၢတၢ်ဃုထၢလၢတၢ်ပျီပူၤန့ၣ် မၤဝဲသ့ယဲၢ် အဝဲန့ၣ်တခါယဲၢ် အဂၤတမံၤအီၤဒုးန့ၣ် ဒိးသးလၢ ဘျီၣ်ဒိၣ်မ့ၢ်ဂ့ၤ ဒိးသးလၢအဝဲတၢ်ဘျၢသဲစးခိၣ်သ့ၣ် အသနူသ့ၣ်တဖၣ်ဒီး အဂၤတမံၤအီၤဒုးန့ၣ် မ့မ့ၢ်လၢ single party လၢ party တဒူၣ်လီၤအီၤဒုးန့ၣ် အဝဲကက့ၤဝဲလၢဘျီၣ်ဒိၣ်န့ၣ် အဝဲန့ၣ် တၢ်ဃုထၢကမံးတံာ် တၢ်ဃုထၢကမံးတံာ်န့ၣ် ဘၣ်ဟံးမူဒါဒံး တုၤလၢက့ၤလဲၤတုၤလၢဘျီၣ်ဒိၣ်ပူၤန့ၣ် ပှၤမၤတၢ်ဃုထၢကမံးတံာ်န့ၣ် ပှၤလၢအန့ၢ်ဝဲမဲသ့ၣ်တဖၣ်န့ၣ် အဂၤ 100 200 သ့ၣ်ညါဘၣ် ကွၢ်ဒ်သိးလၢအဝဲအတၢ်ဘျၢ အဝဲအတၢ်ဃုထၢ အတၢ်ဘျၢပာ်လီၤအသိးန့ၣ် အဝဲန့ၣ် ပှၤကဘၣ်ဃုထၢန့ၢ်အီၤန့ၣ် ဖဲန့ၣ်ဆၢကတီၢ်အီၤန့ၣ်န့ၣ် ခီဖျိလၢအအိၣ်လၢ single party အဃိန့ၣ်ဒီး အိၣ်လၢ party တဖုန့ၣ်ဒီး အဝဲန့ၣ် ပှၤတၢ်ဃုထၢကမံးတံာ်န့ၣ် ကဘၣ်ဟံးန့ၢ်အမူဒါတုၤလၢဘျီၣ်ဒိၣ်ပူၤ, တုၤလၢဘျီၣ်ဒိၣ်ပူၤလီၤန့ၣ် အဝဲန့ၣ် ပှၤလၢ တုၤလၢဘျီၣ်ဒိၣ်ပူၤလီၤန့ၣ် ပှၤ 200 300 400 500 န့ၣ် အဝဲကဘၣ်ဃုထၢထီၣ်ဝဲဒၣ် ဘျီၣ်ဒိၣ်ပှၤပၢၤလီၢ်ဆ့ၣ်နီၤန့ၣ်တဖၣ်, ဘျီၣ်ဒိၣ်ပှၤပၢၤလီၢ်ဆ့ၣ်နီၤ ကဃုထၢထီၣ်ဝဲသၢဂၤ လွံၢ်ဂၤ ယဲၢ်ဂၤ, အဝဲန့ၣ်ဝံၤမး အဝဲဘၣ်ဃုထၢထီၣ်ဘျီၣ်ဒိၣ် တုၤလၢပှၤဃုထၢထီၣ်ဝဲဘျီၣ်ဒိၣ်ပၢၤလီၢ်ဆ့ၣ်နီၤဝံၤလံတဘျီဒီး အဝဲန့ၣ် ဘၣ်ဃးလၢတၢ်ဃုထၢကမံးတံာ်န့ၣ် အမူဒါကတၢၢ်ဝဲဖဲန့ၣ်လီၤ. ဒီးတၢ်ဃုထၢကမံးတံာ်န့ၣ် က့ၤအိၣ်က့ၤဝဲလၢတၢ်ဃုထၢကမံးတံာ် အရူတ့ဒၣ်ဝဲလီၤ. ဒီးမ့ၢ်တုၤလၢပှၤမ့ၢ်န့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤလီၤန့ၣ် ပှၤပၢၤလီၢ်ဆ့ၣ်နီၤန့ၣ် ခီမီဘျီၣ်ဒိၣ်ပှၤပၢၤလီၢ်ဆ့ၣ်နီၤန့ၣ် အဝဲဘၣ်ဟံးထီၣ်က့ၤမူဒါဒီး အဝဲကဘၣ်မၤက့ၤတၢ်အိၣ်ဖှိၣ်လီၤဝဲန့ၣ် တၢ်အိၣ်ဖှိၣ်တဘျီဂ့ၤတဘျီဂ့ၤ ဘၣ်ဃးလၢပဒိၣ်ပၢပြးတၢ်အိၣ်ဖှိၣ်န့ၣ် အဝဲန့ၣ် ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်န့ၣ် ကဘၣ်လဲၤဆ့ၣ်နီၤလၢတၢ်ဖီခိၣ်န့ၣ် ကဘၣ်ကၠီၣ်ဒီးနီၣ်တီၢ်တကုာ်န့ၣ် ခီမီန့ၣ် ကဘၣ်မၤဝဲတဆီတဆီ ခီမီဒီး အါတက့ၢ်ထံၣ်တုၤလၢသၢဂၤလွံၢ်ဂၤတုၤလၢယဲၢ်ဂၤန့ၣ်မး ခီမီန့ၣ် မၤဝဲဒၣ် ခီမီတၢ်အိၣ်ဖှိၣ်တဘျီဘျီန့ၣ် တံာ်တာ်လၢဒီနံၤ အဃိန့ၣ် ဝဲဆီတလဲဝဲမ့ၢ်တဂၤန့ၣ် 2 နၣ်ရံၣ် 2 နၣ်ရံၣ် 3 နၣ်ရံၣ် 3 နၣ်ရံၣ်ညါမး ပှၤပၢၤလီၢ်ဆ့ၣ်နီၤအိၣ်တဘျုးဂၤညါ ဒီးဖဲန့ၣ်အီၤဒုဒီးလၢခံဒီး တုၤလၢပှၤပၢၤလီၢ်ဆ့ၣ်နီၤန့ၢ်လံဘျီန့ၣ် ပှၤကဃုထၢထီၣ်က့ၤဝဲလၢပှၤကွဲးနီၣ်တၢ်မ့ၢ်ဂ့ၤ တၢ်ပှၤရဲၣ်တၢ်ကျဲၤတၢ်န့ၣ် အိၣ်ဒီဒူၣ်ဒီထၢလီၤ မၤက့ၤဝဲဖဲန့ၣ် အဝဲန့ၣ်လဲၤ ဒီးတုၤလၢမ့ၢ်မၤန့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤလံဝံၤလီၢ်ခံလံဘျီန့ၣ် အဝဲန့ၣ်ဘၣ်ဃးလၢကီၢ်ခိၣ်အီၤဒုန့ၣ် ညီနုၢ်ညီဒွါလၢ single party လၢ party အိၣ်တဖုလီၤန့ၣ် အဝဲန့ၣ် တၢ်ဃုထၢထီၣ်က့ၤကီၢ်ခိၣ် ဒီးပှၤလၢပှၤထံၣ်ဝဲဒၣ်လၢပှၤစဲးဝဲဒၣ် လၢခီမီန့ၣ် ဒိးသးလၢ တၢ်ဘျၢလၢ တၢ်ဃုထၢတၢ်ဘျၢသးစးခိၣ်သ့ၣ် ဘၣ်သ့ၣ်သ့ၣ်န့ၣ် ကဆှၢနုာ်ဝဲဒၣ်ပှၤလၢကကဲထီၣ်ကီၢ်ခိၣ်န့ၣ် ကသ့တဂၤခံဂၤသၢဂၤလွံၢ်ဂၤ ကွၢ်လၢနအဲၣ်ဒိးဆှၢနုာ်သ့လီၤ. နဆှၢနုာ်ဝံၤဘျီဒီး နဆှၢနုာ်ဝံၤလံဘျီဒီး အဝဲန့ၣ်ဒုန့ၣ် ပှၤလၢကဲဝဲဒၣ်ဘျီၣ်ဒိၣ်သ့ၣ်တဖၣ်န့ၣ် ပှၤဘျီၣ်ဒိၣ်ဖိသ့ၣ်တဖၣ်န့ၣ် ခီမီန့ၣ် candidate ဘျီၣ်ဒိၣ်ဝဲန့ၣ် အဝဲဘၣ်ဟ့ၣ်ဝဲဒၣ်မဲန့ၣ် ပှၤလၢအမၤန့ၢ်ဝဲမဲအါကတၢၢ်တဂၤဒီး ကဲထီၣ်ဝဲကီၢ်ခိၣ်အံၤန့ၣ်မး အါတက့ၢ်န့ၣ် single party န့ၣ် လဲၤယါန့ၣ်မး ဒီး ပှၤလၢအမၤန့ၢ်ဝဲဒၣ် မဲစးကတၢၢ်ခံဂၤတဂၤဒီး အါတက့ၢ်န့ၢ်ဝဲကဲဝဲဒၣ်ကီၢ်ခိၣ်ခံ အဝဲန့ၣ်မးနီၤ ဒီး တုၤလၢအဝဲဒၣ်ပှၤတဂၤန့ၣ် တုၤလၢအဝဲမ့ၢ်ကဲထီၣ်ကီၢ်ခိၣ်လံတဘျီဃီန့ၣ်ဒီး တုၤလၢအဝဲမ့ၢ်ကဲထီၣ်ကီၢ်ခိၣ်လံတဘျီဃီန့ၣ်ဒီး အဝဲန့ၣ်အီၤန့ၣ် အိၣ်ဒီးတၢ်စိတၢ်ကမီၤဒ်သိးလၢတၢ်ဘျၢသဲစးကွဲးနီၣ်အသိးဒီး အဝဲကဘၣ်ဃုထၢထီၣ်က့ၤဝဲဒၣ် အဝဲဝဲၤကျိၤသ့ၣ်တဖၣ်အခိၣ်အနၢ်သ့ၣ်တဖၣ်န့ၣ် အဝဲန့ၣ် ထဲန့ၣ်မးအဝဲမၤန့ၢ်ဝဲပဒိၣ်မးနီၤ မၤန့ၢ်ဝဲပဒိၣ် ညီနုၢ်န့ၣ် ပဒိၣ်အပှၤန့ၣ် အိၣ်တအါဘၣ် အိၣ်ဒၣ် 40 50 လီၤ ပဒိၣ်န့ၣ် ခီမီန့ၣ် ဝဲၤကျိၤခိၣ်တၢ ဝဲၤကျိၤခိၣ်ခံဒီး မၤသကိးတၢ်ဝဲအ့ၣ်ကွ့ၢ်ဖးတၢ် 40 50 ဒီးအိၣ်ယမးဝဲန့ၣ် အဝဲန့ၣ်ပှၤ 40 50 န့ၣ် အကဲထီၣ်ဝဲပဒိၣ် ပှၤတဂၤတုၤလၢကဲထီၣ်ကီၢ်ခိၣ်လီၤန့ၣ် အဝဲကဃုထၢထီၣ်ပှၤလၢ အါတက့ၢ်လၢပှၤမၤလၢပဒိၣ်ပပှၢ်န့ၣ် ဃုထၢပှၤလၢအစဲးဝဲသ့ၣ်တဖၣ်လီၤ. ပှၤလၢအစဲးဝဲဒၣ်ပှၤလၢမၤသကိးဒီးသ့သ့ၣ်တဖၣ်ဒီးန့ၣ် အဝဲန့ၣ်ကဲထီၣ်ဝဲပဒိၣ်, တုၤလၢကဲထီၣ်ပဒိၣ်ဒီး ကဲဝဲဒၣ်ပဒိၣ်တဖု, ပှၤလၢတဘၣ်တၢ်ဃုထၢထီၣ်လၢပဒိၣ်ကျါသ့ၣ်တဖၣ်န့ၣ် ကဲထီၣ်က့ၤဝဲပပှၢ်, အဝဲန့ၣ်မ့ၢ်ကဲထီၣ်ပပှၢ်, အဃိန့ၣ် ပဒိၣ်မၤမ့ၢ်တဘၣ်ဘၣ်ဒီး ပပှၢ်န့ၣ် ကဘၣ်တဲ ကဘၣ်တဲဝဲမး အခီမ့ၢ်န့ၣ် တုၤလၢပှၤဃုထၢထီၣ်ပဒိၣ်ဝံၤလံတဘျီဃီန့ၣ်ဒီး အဒိပဒိၣ်န့ၣ် ကအိၣ်ဝဲ 40 ဧါ 50 ဧါမးဖဲန့ၣ်, ဒီးဒိးသးလၢတၢ်သိၣ်တၢ်သီတၢ်ကွဲးဖီခိၣ်လီၤ. ဒီးပဒိၣ်န့ၣ် ပှၤန့ၣ် ဘၣ်သ့ၣ်ကအိၣ်လၢ ပဒိၣ်နီၢ်ကီၢ်ကၢ်န့ၣ် အိၣ်ဝဲ 40 50 ဒီး ပဒိၣ်ပှၤမၤသကိးတၢ်လၢ candidate ပှၤကိးလၢပှၤမၤတၢ်ဘၣ်န့ၣ် ဒိးသးလၢတၢ်သိၣ်တၢ်သီဖီခိၣ်န့ၣ် ပဒိၣ်တဖုလၢခီမီအခ့အပှၤန့ၣ် ကဘၣ်တုၤလၢ 200 300 ကဘၣ်အိၣ်ယၤန့ၣ်မး, ခီမီလၢဘျီၣ်ဒိၣ်ပူၤန့ၣ် ကဘၣ်တုၤပှဲၤကယၤပှဲၤကယၤန့ၣ် အဝဲတၢ်န့ၣ်အိၣ်မး. အဃိန့ၣ်ဒီးတၢ်သ့ၣ်တဖၣ်န့ၣ် ပတဲအဒိဖုၣ်ဖုၣ်လၢပဒိၣ်န့ၣ် တုၤလၢပဒိၣ်မ့ၢ်ကဲလံဘျီန့ၣ် အပှၤကအိၣ်ဒီးအပှၤသ့ၣ်တဖၣ်လီၤ. ဒီးပှၤလၢအတကဲဘၣ်ဝဲဒၣ် တအိၣ်ဝဲဒၣ်လၢပဒိၣ်အပှၤကျါဘၣ်သ့ၣ်တဖၣ်န့ၣ် အဝဲန့ၣ်ကဘၣ်ကဲထီၣ်ပပှၢ်, ဒီးလၢပပှၢ်တခီဒုန့ၣ် လၢပပှၢ်တခီဒုန့ၣ် အဝဲကဘၣ်အိၣ်ဖှိၣ်ကဒါဝဲဒၣ် အခီမီန့ၣ် ပပှၢ်ခီန့ၣ် ကဘၣ်အိၣ်ဖှိၣ်လီၤဆီက့ၤဝဲဒၣ် ပှၤလၢတကဲဘၣ်ပဒိၣ် ပှၤလၢတကဲဘၣ်ပဒိၣ်မ့ၢ်ဂ့ၤ ပှၤလၢတအိၣ်လၢပဒိၣ်ကျါသ့ၣ်တဖၣ်န့ၣ် အဝဲကဘၣ် အဝဲကကဲဝဲပပှၢ်အဃိန့ၣ် လၢပှၤတန့ၢ်ကဲဘၣ်ပဒိၣ်ပပှၢ် ပဒိၣ်ကျါသ့ၣ်တဖၣ်န့ၣ် ပပှၢ်န့ၣ် ကဘၣ်ဃုထၢထီၣ်က့ၤအခိၣ်တဂၤ အခၣ်တဂၤ ဒီးပှၤလၢအမၤသကိးတၢ်ဖဲန့ၣ်အိၣ်ယ့ၣ်လီၤ ပပှၢ်န့ၣ် ခီမီန့ၣ် ကအိၣ်ဒီးပပှၢ်န့ၣ် ကအိၣ်ဒီးအခိၣ်တဂၤယ့ၣ်လီၤ နာ်က့တကဲဘၣ်ကီၢ်ခိၣ်ဘၣ် ကဲဒၣ်ပပှၢ်ခိၣ် အဝဲန့ၣ်န့ၣ် ကဲဝဲဒၣ်ပဒိၣ်ဒီးပပှၢ် လၢပဒိၣ်တပၤဟီဒုန့ၣ် ကအိၣ်ဝဲဒီးကီၢ်ခိၣ် မ့ၢ်လၢပပှၢ်န့ၣ် ကအိၣ်ဝဲဒီးအခိၣ်တဂၤ အခိၣ်တၢအခိၣ်ခံန့ၣ် အိၣ်လီၤတၢ်ဖၣ်န့ၣ် အိၣ်မးအဃိန့ၣ်ဒီး ခါမ့ၢ်ဘၣ်ဒီးတၢ်အိၣ်ဖှိၣ်မ့ၢ်ဘၣ်ဒီးတၢ်ဂ့ၢ်တၢ်ကျိၤမ့ၢ်အီၤမ့ၢ်တီၢ်ဒီးဝဲလၢတၢ်အိၣ်ဖှိၣ်ပူၤဒီး ဝဲထီၣ်တၢ်အိၣ်ဖှိၣ်လၢဘျီၣ်ဒိၣ်ပူၤ ဒ်သိးသိးလီၤ. ဒ်သိးသိးဘၣ်ဆၣ်သနာ်က့န့ၣ် အမူဒါတဒ်သိးဘၣ် အဝဲတဒူၣ်အီၤန့ၣ်ပဒိၣ် အဝဲဒူၣ်အီၤန့ၣ်ပပှၢ် ဒီးညီနုၢ်ညီဒွါလၢပှၤလၢအကဲပဒိၣ်အီၤဒုန့ၣ် အိၣ်ဒီးတၢ်စိတၢ်ကမီၤ လၢအကဆီတလဲတၢ်မ့ၢ်ကမၤတၢ်သ့လီၤ. မ့မ့ၢ်လၢပပှၢ်အီၤဒီး တၢ်စိတၢ်ကမီၤဒိၣ်ဒိၣ်ထီထီဒိၣ်ဘၣ် အိၣ်ဒၣ်လၢ ပဒိၣ်မၤတၢ်မ့ၢ်တဘၣ်ဒီး ဘၣ်တဲ အဒိတဘျီတခီၣ်အသိးလၢ ထံဖိကီၢ်ဖိမ့ၢ်တူၢ်ဘၣ်တၢ်ဒံးဒါဒီး အဝဲဘၣ်တဲပၠးပပှၢ် ပပှၢ်ဒီးဘၣ်တဲပၠးလၢပဒိၣ်တဆီ အါတက့ၢ်မၤအံၤန့ၣ် အိၣ်က့ၢ်မး အါတက့ၢ်လဲၤဝဲန့ၣ် အဝဲန့ၣ်ပဒိၣ်ဒီးပပှၢ်မးနီၤ အဝဲန့ၣ် အဝဲန့ၣ်သးလၢတၢ်ကွဲးဝဲဖီခိၣ်မး တၢ်လၢတၢ်ကွဲးလၢတၢ်သိၣ်တၢ်ဘျီတၢ်ကွဲးဖီခိၣ် မ့မ့ၢ်လၢ အဝဲဒၣ် single party န့ၣ် အညီတခါက့ၤ single party အီၤဒုန့ၣ် အတစ့ၣ်ၡိပံပူၤဘံဘူစၢၤသၢဘၣ်. ခီမီန့ၣ် တၢ်ဃုထၢ ပှၤဃုထၢထီၣ်ဝဲခၢၣ်စး စးထီၣ်လၢကရူၢ်ပတဲမးလၢပှၤကညီကျိာ်မ့ၢ်ဒၣ်ပကရူၢ်ပတီၢ်န့ၣ်ထီၣ်လီၤ. ကရူၢ်န့ၣ်မ့မ့ၢ်ပှဲၤဂၤ ကရူၢ်တဘ့ၣ်မ့မ့ၢ်သၢဂၤ သၢဂၤလွံၢ်ဂၤလံဂၤ ယဲၢ်ဂၤ ပှၤလၢန့ၢ်ဝဲတၢ်ဃုထၢသ့ၣ်တဖၣ်န့ၣ် အတီၤမ့ၢ်တံၢ်ကလံၤန့ၣ် ပှၤတဖၣ်န့ၣ်လဲၤဘၣ်လၢ ကဲထီၣ်ဝဲဒၣ်ပဘိၣ်ဒိၣ်ပပှၢ်လီၤမး တၢ်မၤလၢ လဲၤတုၤလၢဘျီၣ်ဒိၣ်ပူၤမးန့ၣ် တၢ်ကခွဲးက့ၤအီၤလၢန့ၣ်တဆီဒီးယၤန့ၣ် အဝဲန့ၣ် single party န့ၣ် တၢ်လၢ single party န့ၣ် တၢ်လၢပှဲၤလဲၣ်စ့စှၤ မ့ၢ်ဘျီဒုန့ၣ် တၢ်မၤသံမၤဝီတၢ်သူၣ်ဝံၣ်သးဟ့လိာ်သးန့ၣ်စှၤ single party န့ၣ် မ့ၢ်ဘျီန့ၣ်လၢတၢ်ဒုးတၢ်ယၤကကဲလၢ န party ယ party ယၤန့ၣ် အတအိၣ်ဘၣ် single party န့ၣ် အဃိန့ၣ် အဝဲန့ၣ် single party အဘိၣ်စၢ်န့ၣ်လဲၤယၤန့ၣ် နာ်က့အီၤဒုန့ၣ် single party ဟီၣ်ခိၣ်ချၢခဲခဲန့ၣ် အတအိၣ်အါလၢၤဘၣ် ယသိးလၢ တရူးပိၢ်စၢ် တရူးကီၢ်န့ၣ် ခဲခဲလဲၤလၢ single party ပိၢ်စၢ်မးနီၤ နာ်က့အီၤဒုန့ၣ် အဝဲ ကီၤလၤဝါဒု မ့မ့ၢ်လၢကီၤလၤဝါဒု တဲဝဲဒၣ်တမ့ၢ် democracy ဘၣ်ဒၣ်ဝဲန့ၣ် တၢ်အိၣ်သးလဲၤယၤ မ့ၢ်နာ်က့အီၤဒုမ့ၢ်ကွၢ်ကဲန့ၣ်န့ၣ် တၢ်လၢ single party န့ၣ် နပၢဆှၢဘၣ်တၢ်ညီ အခီမီတၢ်သီသီ 4 နံၣ်တီၢ်ပူၤဝံၤ 4 နံၣ်တီၢ်ပူၤဝံၤန့ၣ် အခီမီ 4 နံၣ်တီၢ်ပူၤမ့ၢ်မၤတၢ်ဃုထၢတဝီဒီး အခီမီတၢ်လၢတၢ်ဃုထၢန့ၣ် ပကဘၣ်နၢ်ပၢၢ်တခါလၢပှၤမၤတၢ်ဃုထၢန့ၣ် ကွၢ်မ့ၢ်မၤတၢ်ဃုထၢအဒိ ပှၤမၤတၢ်ဃုထၢလၢ လါ December မ့ၢ်ဂ့ၤ လါအဒိ ပှၤမၤတၢ်ဃုထၢ December မ့ၢ်ဧါ လၢလါ December န့ၣ် ပဒိၣ်လၢထီၣ်တဖုန့ၣ် ကဘၣ်ထီၣ်ဘၣ်လၢလါ February လၢလါ March မ့ၢ်လၢ ပဒိၣ်လၢအိၣ်ပာ်စၢၤတဖုန့ၣ် အဝဲကဘၣ်ဖီၣ်ဂၢၢ်ဃာ်တၢ်န့ၣ် အစးကတၢၢ် 3 လါလီၤ. ကဘၣ်ဖီၣ်ဂၢၢ်တၢ်န့ၣ် 3 လါ ပဒိၣ်မ့ၢ်ထီၣ်လၢခံတဖုမးဒီး အဝဲန့ၣ်န့ၣ် အဝဲဘၣ်ဟ့ၣ်လီၤတၢ်စိတၢ်ကမီၤဒီးဝဲလၢ ပှၤလၢခံတဖုဒီးမၤဝဲလီၤ. အဒိတၢ်လၢ single party န့ၣ် အဒိ ခဲအံၤန့ၣ် တၢ်ဝဲဒၣ် တၢ်ဃုထၢတဝီညါဒု ပဒိၣ်တဖုဒု တဝီညါဝံၤလံအဃိန့ၣ်ဒီး လၢခံဒီးမၤတၢ်ဃုထၢ ပှၤလၢအကဲပဒိၣ်မ့ၢ်ဂ့ၤ ပပှၢ်မ့ၢ်ဂ့ၤ အကဲကီၢ်ခိၣ်အကဲမနုၤန့ၣ် အကဘၣ်က့ၤဒၣ်လၢအကစၢ် district လီၤ. အဝဲန့ၣ်ကဘၣ်က့ၤခီၣ်ရ့သးကဒီးလၢန့ၣ်လီၤ. ခီၣ်ရ့သးလၢန့ၣ်ဒီး ပှၤမ့ၢ်ဃုထၢထီၣ်ကဒီးဒီး အဝဲဟဲက့ၤထီၣ်ဘၣ်လၢတၢ်ဖီခိၣ်ဒီး ပှၤမ့ၢ်တဃုထၢလီၤ အဝဲလီၤတဲာ်လီၤ ပှၤလၢအသီတၢ်ဟဲထီၣ်လီၤ. အဝဲန့ၣ်လၢ democracy အပိၢ်စၢ်လဲၤယါန့ၣ်မး democracy န့ၣ် အဝဲန့ၣ် တမ့ၢ်လၢပှၤဖှဲးထုးအါလီၤ တမ့ၢ်လၢဒုးနဲၣ်လီၤသးလၢ တမ့ၢ်လၢပှၤတီၣ်ထီၣ်ဘၣ်ယါန့ၣ်ဘၣ်မး အဝဲန့ၣ် အဝဲန့ၣ်ပှၤ အဝဲ နကဲကီၢ်ခိၣ်နာ်က့သ့ၣ်ဂ့ၤန့ၣ် နမ့ၢ်အဲၣ်ဒိးစဲးကဲကီၢ်ခိၣ်ဒံး နမ့ၢ်အဲၣ်ဒိးမၤလၢ ဘျီၣ်ဒိၣ်အပူၤန့ၣ် နကဘၣ်က့ၤဒီးလၢနကစၢ်ကရူၢ်ဒၣ်ဝဲန့ၣ် က့ၤလၢနကစၢ်ကရူၢ်ဒၣ်ဝဲ နကဘၣ်ခီၣ်ရ့နသး ဒီးပှၤမ့ၢ်ရ့နၤဒီး နမ့ၢ်န့ၢ်ဒီး နဟဲထီၣ်ဘၣ်ကဒီးလၢဘျီၣ်ဒိၣ်ပူၤ အဒိ နဟဲထီၣ်လၢဘျီၣ်ဒိၣ်ပူၤဒီး အဒိလၢတၢ်သိၣ်တၢ်သီန့ၣ် ကအိၣ်လီၤ ပှၤတဂၤန့ၣ် ကဲကီၢ်ခိၣ်န့ၢ်ပှဲၤန့ၢ်ပှဲၤနံၣ်န့ၣ် ကအိၣ်လီၤ. နာ်က့အစှၤကတၢၢ်န့ၣ် တၢ်သိၣ်လၢ ပှၤတၢ်သိၣ်တၢ်သီယဲလၢထံဂၤကီၢ်ဂၤကိးဘ့ၣ်ဒဲးဃၣ်ဃၣ်န့ၣ် ပှၤတဂၤန့ၣ် ကဲကီၢ်ခိၣ်န့ၢ်တုၤလၢ 8 နံၣ် ခီမီန့ၣ် ခံဘျီမး အတက့ၢ်အိၣ်ကန့ၣ်မး. နာ်က့ဒုးထံကီၢ်တနီၤဒီး အတၢ်အိၣ်တမျိုးမး ဒ်သိးတရူးန့ၣ် ဒ်သိးတရူးကီၢ်ဒုး ပှၤတဂၤကဲကီၢ်ခိၣ် KGB န့ၣ် ကဲကီၢ်ခိၣ်န့ၣ်တုၤလၢသံယါလီၤဒီး စးန့ၣ် ကဲကီၢ်ခိၣ်တုၤလၢသံတၢ်ညါန့ၣ်အိၣ်က့ၤမး နဒိးသးလၢထံကီၢ်တဘ့ၣ်တဘ့ၣ်အတၢ်သိၣ်တၢ်သီကွဲးဝဲ အဒိတၢ်လီၤ အဒိဒီးပှၤအဒိတၢ်လီၤ ပှၤမ့ၢ်မၤဝဲဒၣ်လၢပှၤတဂၤန့ၣ် ကဲကီၢ်ခိၣ်န့ၣ်ခံဘျီဝဲသး အမဲရကၤတၢ်မ့ၢ်ဧါ နက့ၤကဒါလၢကစၢ်ဟီၣ်ကဝီၤန့ၣ် နက့ၤကစၢ်ယခဲအံၤတဲလၢ single party နီၤ လၢတ party နက့ၤလၢဟီၣ်ခိၣ်ကဝီၤ နကစၢ်ဟီၣ်ကဝီၤလၢအပူၤကွံာ်နကဲကီၢ်ခိၣ် နကဲကီၢ်ခိၣ်နာ်က့ဒီး တၢ်ဃုထၢဘၣ်နဘၣ်နုာ်လီၤက့ၤဃုထၢလၢနကစၢ်ဟီၣ်ကဝီၤလီၤ ကစၢ်ဟီၣ်ကဝီၤလီၤဒီးနဃုထၢဒီး ပှၤစဲးကဒီးနၤလီၤ နကထီၣ်ဒီးလၢဘျီၣ်ဒိၣ်ပူၤ လၢဘျီၣ်ဒိၣ်ပူၤဒီး ပှၤမ့ၢ်စဲးကဒီးနၤဒီး အခီဘျီၣ်ဒိၣ်ပူၤဒီး မ့ၢ်စဲးကဒီးနၤဒီး ပှၤမ့ၢ်ဆှၢနုာ်လီၤနမံၤလၢနကဲထီၣ်ကီၢ်ခိၣ်ဒီး ပှၤမ့ၢ်ဟ့ၣ်နၤမဲဒီး နကဲဘၣ်ဒီးကီၢ်ခိၣ်ဒီး အဝဲန့ၣ် single party န့ၣ် အါတက့ၢ်လဲၤယါန့ၣ်မ့ၢ်နီၤ အဝဲန့ၣ်တခါ ဒီး တခါန့ၣ် single party လၢဆူညါတခါဒ်န့ၣ် limited party, limited party ဒီး multi party န့ၣ် အဒ်သိးသိးလီၤ. မ့မ့ၢ်လၢ limited party ဒီး အဝဲ multi party န့ၣ် အဒ်သိးသိးယါလဲၣ်န့ၣ် ပှၤသ့ၣ်တဖၣ်အိၣ်ဒၣ် party ခံဖုသၢဖု လွံၢ်ဖုယဲၢ်ဖုန့ၣ် အတၢ်လီၤဆီဒၣ်တခါလၢ ထံကီၢ်တနီၤတဟ့ၣ်ဝဲ party ဒီဒူၣ်ဒီထၢဘၣ်. ဒ်သိးပယီၤကီၢ်န့ၣ် party အိၣ်သ့လၢအကယၤန့ၣ် သၢဂၤလွံၢ်ဂၤယဲၢ်ဂၤတ party လံအဃိန့ၣ် ပယီၤန့ၣ် ခဲကဲဆီတလဲခဲတၢ်သိၣ်တၢ်သီဒံးဧါ. ခီမီနမ့ၢ်ဒိးန့ၣ် party န့ၣ် ပှၤကဘၣ်အိၣ်ဆါဆါကဘၣ်အိၣ်ယဲန့ၣ် မ့တမ့ၢ်ဘၣ်အိၣ်ထဲ party လဲၤလဲၤတၢ်န့ၣ် party လဲၤလဲၤလီၤ ဝဲပှၤတဖုတဖုလၢအမ့ၢ်မၤဒီး party နာ်က့တဘျီဃီန့ၣ် အသ့ၣ်လဲၤဃ့ကျိၣ်စ့ ဘျီပှၤဘၣ်ဟ့ၣ်အီၤက့ၤယါန့ၣ် အိၣ်ခံဂၤသၢဂၤသ့ၣ်န့ၣ် ဘၣ်ဟ့ၣ်အီၤက့ၤယါန့ၣ် အဃိန့ၣ် အဝဲန့ၣ် တနံၤအံၤန့ၣ် ယကတဲဘၣ်ဃးလၢ အဝဲ တမ့ၢ်လၢတ party ပှၤပၢဒီးထံပၢကီၢ်လၢတမ့ၢ်လၢ party ဧါ. မ့မ့ၢ်လၢပတဲလဲၣ် အိၣ်လၢ party မ့ၢ်အါလီၤန့ၣ် အါတက့ၢ်ညီနုၢ်ညီဒွးန့ၣ် က့ၤဝဲယဲသိးလၢမုၢ်ကီၢ်လီၤ စးသိးလၢ တၢ်ဃုထၢဟီၣ်ကဝီၤလီၤ လၢ district လီၤ လၢပတဲလၢကရူၢ်ပတီၢ်လီၤ ယဲသိးကရူၢ်ပတီၢ်လီၤ. ခီမီန့ၣ် နကဘၣ်ဆှၢလီၤဝဲနပှၤလၢကရူၢ်ပတီၢ်န့ၣ် ကရူၢ်တဘ့ၣ်န့ၣ် ပှၤမ့ၢ်ပာ်ပနီၣ်ပှဲၤဝဲန့ၣ် နကဘၣ်ဆှၢနၤဆှၢယၤဆှၢလီၤ. နၤဆှၢယၤဆှၢဒီး ပှၤလၢအန့ၢ်သ့ၣ်တဖၣ်အီၤဒုန့ၣ် အဝဲန့ၣ် လဲၤတုၤဘၣ်လၢဘျီၣ်ဒိၣ်ပူၤလၢ ကဲတုၤလၢဘျီၣ်ဒိၣ်လီၤ. နာ်က့မ့မ့ၢ်လၢ party အါန့ၢ်ဒံးတ party န့ၣ် အါန့ၢ်တ party အီၤဒုန့ၣ် အါတက့ၢ်န့ၣ်မၤဝဲဒ်အံၤ ပှၤလၢအန့ၢ်ဝဲ အပှၤလၢမ့ၢ်မၤနၢၤတၢ်အါကတၢၢ်တဖှဲးန့ၣ် တ party န့ၣ် အဝဲန့ၣ်အိၣ်ဒီးတၢ်ခွဲးတၢ်ယာ်လၢကသူၣ်ထီၣ်ဝဲပဒိၣ် အဝဲန့ၣ်အိၣ်ဒီးတၢ်ခွဲးတၢ်ယာ်ပဒိၣ် အဒိဒ်သိးလၢထံကီၢ်တၢ်သိၣ်တၢ်သီဖီခိၣ်လီၤမ့ၢ်နီၤ. ထံကီၢ်တၢ်သိၣ်တၢ်သီဖီခိၣ်အီၤဒုဒီး ပဒိၣ်တဖုန့ၣ် ကဘၣ်အိၣ်ပှဲၤဂၤပှဲၤဂၤပှဲၤကယၤပှဲၤကယၤမၤနီၣ်ဃာ်ဝဲအဃိန့ၣ်ဒီး နပှၤအီၤဒုမ့ၢ်တပှဲၤဘၣ်အီၤဒုဒီး နကဘၣ်လဲၤကိးန့ၢ်ဒီး party လၢအဂၤဒီး ကဘၣ်မၤသကိးတၢ်ပိၢ်စါအံၤန့ၣ်လဲၣ်န့ၣ် ဒီးအဂၤတမံၤအီၤဒုန့ၣ် မ့မ့ၢ်လၢအိၣ်လၢ အ party မ့ၢ်အါယၤအီၤန့ၣ် လၢအ party ပူၤန့ၣ် အမၤဘၣ်စၢၤဝံၤလံ party ပူၤန့ၣ် ပ party န့ၣ် ပမ့ၢ်မၤနၢၤတၢ်န့ၣ် ပှၤဝဲန့ၣ်ကဘၣ်ထီၣ်ကီၢ်ခိၣ် ပှၤဝဲန့ၣ်ကဘၣ်ကဲထီၣ်ကီၢ်ခိၣ်ခံန့ၣ် အဝဲရဲၣ်ကျဲၤဘၣ်စၢၤဝံၤလံ. အဃိန့ၣ် လီၤဆီဒၣ်တၢ်လၢထံကီၢ်လၢအအိၣ်လၢ party အါသ့ၣ်တဖၣ်အီၤဒုန့ၣ် အဝဲဒၣ် လၢတၢ်ဃုထၢဆၢကတီၢ်အီၤဒုန့ၣ် နဘၣ်သ့ၣ်ညါလံ. နမ့ၢ်ဃုထၢ party ဝဲန့ၣ်န့ၣ် party ဝဲန့ၣ်မ့ၢ်နၢၤဝဲန့ၣ် ပှၤန့ၣ်ကကဲထီၣ်ကီၢ်ခိၣ်ဝဲန့ၣ် အတၢ်တက့ၢ်န့ၣ်လဲၤယါန့ၣ်မး အဝဲန့ၣ် ကီၢ်ကိးဘ့ၣ်ဒဲးဃၣ်ဃၣ်န့ၣ် လီၤဆီဒၣ်တၢ်ကီၢ်အမဲရကၤအီၤဒု ကီၢ်အမဲရကၤအီၤဒုမၤတမျိုးကဲ ကီၢ်အမဲရကၤအီၤဒုန့ၣ် အပှၤန့ၣ်လၢ district လၢဟီၣ်ကဝီၤဒၣ်န့ၣ် ဆှၢလီၤဝဲလီၤဆီ ဆှၢလီၤဝဲက့လီၤ. နာ်က့န့ၣ်လၢ အဝဲတၢ်လၢအမဲရကၤဒုဒီး အဝဲယီၢ်သံဝဲဒၣ်လၢခံ party လီၤ. Party လၢအဂၤဒ်အိၣ်မး party လၢအဂၤအိၣ်နာ်က့တမ့ၢ်အဟူးထီၣ်န့ၢ်ဘၣ် ဟူးထီၣ်န့ၢ်ပှၤတီခိၣ်အဃိဒီး ပၢ်တၢ်ခီမီန့ၣ် လၢအကစၢ် party ဒၣ်ဝဲန့ၣ် ဃုထၢပှၤ ဒ်သိးလၢကီၢ်အမဲရကၤ အဝဲ Republican Party မ့ၢ်ဂ့ၤလၢ အဝဲဒၣ် Democrat ဃုထၢပှၤလၢကခီၣ်ပြၢသးလၢ အဝဲ ကနုာ်ရ့သးလၢကီၢ်ခိၣ်န့ၣ် ခီမီန့ၣ် Republican န့ၣ် မၤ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 တုၤလၢအိၣ်တ့ၢ်ဂ့ၤတဂၤ လၢ Democrat ကမၤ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 တုၤလၢအိၣ်တ့ၢ်တဂၤ အဃိန့ၣ် ပှၤခံဂၤလီၤဒုန့ၣ် ပှၤခံဂၤလီၤန့ၣ် တုၤလၢတၢ်ဃုထၢမ့ၢ်ဘၣ်လီၤဒုဒီး ကမျၢၢ်အီၤဒုန့ၣ် ဘၣ်ဃုထၢက့ၤဝဲဒၣ် ခီမီန့ၣ် တဂၤကန့ၢ်လဲၣ် ခီမီ သုမ့ၢ်စဲးလၢတဂၤဒီး နဃုထၢ နမ့ၢ်ယၤကဒီး အဝဲန့ၣ် ကမျၢၢ်ဃုထၢထီၣ်ဝဲဒၣ် နာ်က့န့ၣ် အတၢ်ပတီၢ်န့ၣ် ဟဲနုာ်က့ၤဝဲဒၣ်လၢ party, party ဃုထၢထီၣ်ဆိဝဲဒၣ် အဒိ party တ party န့ၣ် ဃုထၢထီၣ်ဝဲပှၤ ပှၤလၢကခီၣ်ရ့သးန့ၣ် အိၣ်ယဲၢ်ဂၤဃုဂၤနွံဂၤဒီးန့ၣ် ကၢၢ်ကၢၢ်ကၢၢ်ဝဲတပှၢ်တၢၢ်တုၤလၢအိၣ်တ့ၢ်တဂၤဝဲဒၣ် တုၤလၢအိၣ်တ့ၢ်လၢခီဂၤဂၤလံဘျီန့ၣ် အဝဲမၢကမျၢၢ်ဃုထၢ တၢ်အိၣ်သးန့ၣ်လဲၤယါန့ၣ်မး မၢကမျၢၢ်ဃုထၢ တမ့ၢ်လၢအကစၢ် party ဝဲဃုထၢဘၣ် အဝဲန့ၣ်လဲၤယါန့ၣ် နာ်က့ထံကီၢ်တနီၤနီၤဒုန့ၣ် နဃုထၢ party တဂၤန့ၣ် မ့ၢ်နၢၤလီၤဒုန့ၣ် ပှၤ party ဝဲန့ၣ် အဝဲအခိၣ်န့ၣ် ကဲထီၣ်ပှၤကီၢ်ခိၣ်လီၤ တၢ်ဝဲရဲၣ်ကျဲၤဝဲလၢာ်လံ. အဃိန့ၣ် ဘၣ်ဃး democracy တၢ်အိၣ်သးန့ၣ် အလဲၤယါန့ၣ်မး အဃိန့ၣ် မ့မ့ၢ်လၢ ပတဲလၢ မ့မ့ၢ်ဒ်သိးလၢ တမ့ၢ် democracy အရၢန့ၣ် အတၢ်လဲၤလဲၤဒ်သိးလၢ single party, single party အီၤဒုန့ၣ် မၤ နီၢ်ကီၢ်န့ၣ် single party န့ၣ် အ democracy အီၤန့ၣ် ကီၢ်အမဲရကၤအီၤဒုန့ၣ် အတတူၢ်လိာ်ဘၣ်. ခီမီလဲၣ် တဲဝဲဒၣ်လၢ တုၤလၢနမ့ၢ်ကဲဝဲ single party ယါအီၤဒုန့ၣ် အတဲဝဲဒၣ်လၢ အတကဲဝဲဒၣ်လၢ democracy လီၤတံၢ်လီၤဆဲးဘၣ် တဲဝဲ သ့ယဲၢ် အဝဲကွၢ်ဒ်သိးလၢပှၤကီၢ်မုၢ်နုာ်ဖိ နာ်က့နမ့ၢ်ကွၢ်ဃဲန့ၣ် ထံကီၢ်လၢ အဝဲန့ၣ်အီၤဒုန့ၣ် နမ့ၢ်ကွၢ်လၢ single party န့ၣ် အဂ့ၤဒိၣ်န့ၢ်ဒံး one party ဒံး မ့ၢ် တၢ်ဂ့ၢ်အီၤဒုန့ၣ် မ့မ့ၢ်လၢအ party အိၣ်မ့ၢ်အါယၤအီၤဒုန့ၣ် တဘျီတခီၣ်န့ၣ် န party ယ party ဘျီန့ၣ် လၢခီဖျိလၢန party ယ party အဃိန့ၣ် အ့ၣ်လိာ်သးဒုးလိာ်သးယၤလိာ်သး အဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ကဲထီၣ်သ့ယံၤ အဝဲန့ၣ်မ့ၢ်နီၤ အဃိန့ၣ်ဒီး အညီဒုအတညီနီတလိၣ်ဘၣ် နာ်က့အီၤဒုန့ၣ် ပတဲလဲၣ် ဒီးလၢထံကီၢ်တဘ့ၣ်တဘ့ၣ် လီၤကီဝဲထံကီၢ်တဘ့ၣ်တဘ့ၣ်ကပၢကပြးဝဲလီၤမး. တၢ်သိၣ်တၢ်သီတအိၣ်လၢပှၤကလဲၤတဲအီၤ နကဘၣ်ပၢလၢ one party လီၤ, နကဘၣ်ပၢလၢခံ party သၢ party လီၤ, တၢ်သိၣ်တၢ်သီတအိၣ်ဘၣ်. အဃိကျၢၤ တၢ်သိၣ်တၢ်သီတအိၣ်လၢ နကဘၣ်ပၢလၢ socialist လီၤ, နကဘၣ်ပၢလၢ democracy လီၤ, နကဘၣ်ပၢလၢ monarchy လီၤ, လၢစီၤပၤသနူ, နကဘၣ်ပၢလၢစီၤပၤသနူ ကမျၢၢ်ပၢပြးသနူလၢ တၢ်ဂုၤထီၣ်ပသီထီၣ်သနူတၢ်ပၣ်န့ၣ် တၢ်သိၣ်တၢ်သီတအိၣ်ဘၣ် ကွၢ်လၢနဒီးပၢလီၤ. နထံဖိကီၢ်ဖိကဘၣ်တူၢ်လိာ်နၤ တၢ်ဝဲန့ၣ်တၢ်ရ့ဒိၣ်မး. အဃိန့ၣ်တနံၤညါဒုး အဲၣ်ဒိးဟ့ၣ်ခီဟ့ၣ်နီၤပှဲၤအံၤလီၤ တဒိၣ်တဆံးဖးအါညါက့ၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ ပှၤဒိကနၣ်တၢ်ဖိ ကၠိချ့မၤန့ၢ်အီၣ်ကဲပူၤဒုပဒါ.